တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်မုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. အဆိကတၢၢ် ပစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤ ကစၢ်ယွၤဆိၣ်ဂ့ၤပာ်မူဒီးဟ့ၣ်ဒံးပှၤတၢ်အခွဲး လၢပကလဲၤတၢ်ဒီးအီၤ, လၢပကစးထီၣ်ဘၣ်ပမုၢ်နံၤဒီးအီၤ, ဒီးတကးဒံးဘၣ် လၢပကမူ ဒီးမၤသကိးဘၣ်တၢ် ဒ်ကစၢ်ယွၤအတၢ်တိာ်အိၣ်ဒီးပဝဲသ့ၣ်တဖၣ် လၢတနံၤညါအံၤ တၢ်အိၣ်မူတၢ်လဲၤခီဖျိတဂၤလၢပလီၢ်, တဂၤလၢပသနၢၣ်ဒၣ်ဝဲအဃိဒီး အလီၢ်အိၣ်လၢပကဘၣ်စံးဘျုးကစၢ်ယွၤန့ၣ်လီၤ. ကစၢ်အကလုၢ်ကထါတၢ်မ့ၢ်တၢ်တီ လၢအသိၣ်လိပှၤ ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တနံၤအံၤကစၢ်ယွၤအတၢ်မၤဂ့ၤလၢအအိၣ်လၢပဖီခိၣ်, ကစၢ်ယွၤအတၢ်မၤဂ့ၤလၢကတဲာ်ကတီၤန့ၢ်ပှၤတၢ်အဂ့ၤကတၢၢ်သ့ၣ်တဖၣ်အံၤ, တနံၤညါအံၤ အလီၢ်အိၣ်ဝဲဒၣ်လၢပကဘၣ်သ့ၣ်နီၣ်အီၤထီဘိတဘိယူၢ်ဃီန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ မ့ၢ်ကလၢပနၢ်ဟူအီၤ ဖဲလံာ်ဖံလံးပံး အဆၢဒိၣ် 4 အဆၢဖိ 13 န့ၣ်, ယနာ်လၢ ပဝဲသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ပဝဲသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ပဝဲလၢပအိၣ်လၢမံၤတူာ်ပှၤတီၤအကတီၢ်မ့ၢ်ဂ့ၤ, ဒီးပဝဲဒၣ် ဖိဆံးသ့ၣ်တဖၣ်မ့ၢ်ဂ့ၤ, ကိးဒံးနီၢ်ဂၤဒဲး, ယနာ်လၢပရူးအီၤဘၣ်လီၤတံၢ်လီၤဆဲးလီၤ. တဖျၢၣ်ဖိဒၣ်လဲာ် တအိၣ်တ့ၢ်ဘၣ်န့ၣ် ယနာ်လီၤ. ပရူးအီၤဘၣ်လီၤတံၢ်လီၤဆဲး. ယမၤတၢ်ခဲလၢာ်သ့ လၢပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤအပူၤလီၤ. တနံၤညါအံၤ တၢ်ဂ့ၢ်လၢပကမၤလိသကိး, တၢ်ဂ့ၢ်လၢပကအိၣ်သကိးလိာ်ပသးန့ၣ် တမ့ၢ်တၢ်လၢအအါဘၣ်, မ့ၢ်ဒၣ်တၢ်ဂ့ၢ်တဖျၢၣ်လီၤ, တၢ်ဂ့ၢ်ခိၣ်တီတဖျၢၣ်လီၤ, လၢအမ့ၢ်ဝဲဒၣ် ဂံၢ်ဘါန့ၣ်လီၤ. ဂံၢ်ဘါ ပမ့ၢ်တဲလၢပယီၤကျိာ်န့ၣ် ကမ့ၢ်ဝဲဒၣ် အါ ပေါ့နော်, အါ အရေးချ အါ ဝစ္စနှစ်လုံးပေါက် အါ, တမ့ၢ်လၢပအိၣ်အါအါယါယါဒ်န့ၣ်ဘၣ်နီၤ, တမ့ၢ်လၢပအိၣ် ဖှံပီၣ်လီၣ်ဖှံဖှံညီညီ ပီၣ်ပီၣ်ပၤပၤ လၢပတၢ်အိၣ်မူလၢပကလဲၤခီဖျိအီၤလၢတနံၤတနံၤဘၣ်. မ့မ့ၢ်ယတဲလၢအါတခါအံၤန့ၣ် မ့ၢ်ဒၣ်တၢ်ဂံၢ်တၢ်ဘါ လၢပှၤတဂၤဘၣ်တဂၤအိၣ်ဒီးအဂံၢ်အဘါလၢကစၢ်ယွၤဟ့ၣ်အီၤ အိၣ်ဒီးအအါ ဒၣ်ဝဲလၢကစၢ်ယွၤဟ့ၣ်အီၤန့ၣ်လီၤ. အဃိဒီး ယသ့ၣ်နီၣ်ထီၣ်က့ၤ ပသရၣ်အောင်သင်းအတၢ်ကတိၤဖိတဘီလၢတဲဝဲဒၣ် တၢ်လၢအါန့ၣ် သရၣ်အောင်သင်းတဲဝဲဒၣ် အါဆိုတာ ထုတ်မှထွက်တာ, အားမထုတ်ရင် အားမထွက်ဘူး, အားမထုတ်ရင်တဲ့ တစ်သက်လုံးအားနည်းတဲ့သူ ဖြစ်သွားတတ်တယ်. ဆိုတော့ တနံၤညါအံၤ ကစၢ်ယွၤဟ့ၣ်ယၤပှၤတၢ်ဂံၢ်တၢ်ဘါ လၢပကမူဒီးလဲၤခီဖျိ တမ့ၢ်လၢ 2026 နံၣ်အဂီၢ်ဘၣ်, လၢတကတီၢ်ဒၣ်ဝဲ တကတီၢ်ဒၣ်ဝဲအဂီၢ်, လၢတစက္ကန့်ဖိ တစက္ကန့်ဖိအဂီၢ်, လၢတနၣ်ရံၣ်ဖိ တနၣ်ရံၣ်ဖိအဂီၢ်, လၢပခီၣ်ကါတကါတကါဖိအဂီၢ်န့ၣ် တနံၤညါအံၤကစၢ်ယွၤဟ့ၣ်ယၤပှၤတၢ်ဂံၢ်တၢ်ဘါ လၢပကမူ ဒီးပကလဲၤခီဖျိအီၤ, ပကမူလၢ ပာ်ဖျါထီၣ်ကစၢ်ယွၤအလၤကပီၤအဂီၢ်န့ၣ်လီၤ. အါဒၣ်တက့ၢ်န့ၣ် တနံၤညါအံၤ ဝဲပစံးဆၣ်ဒၣ် ကစၢ်ယွၤကမၤတၢ်လီၤ. မ့မ့ၢ်ပဝဲသ့ၣ်တဖၣ်န့ၣ် ပအိၣ်ဒၣ်လၢပလီၢ်အ့ၣ်အ့ၣ်ဆ့ဆ့ဖိ ပခိးလၢကစၢ်ယွၤကမၤတၢ်, တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်အပှၤ ပတအဲၣ်ဒိးသူဘၣ်, ပဆ့ၣ်နီၤတၢ်လၢပလီၢ်, ပမုၢ်လၢ်တၢ်ဆူပကစၢ်ယွၤအအိၣ်န့ၣ် ယဲယၤတဂၤအံၤတၢ်ဆိကမိၣ်ဒုန့ၣ် တမ့ၢ်တၢ်လၢအလၢပှဲၤဒံးဘၣ်. မ့မ့ၢ်တခီ ဒ်ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ဒ်ကစၢ်ယွၤဒုးဆူၣ်ထီၣ်ပသးအဂံၢ်အဘါ ပနီၢ်ခိအဂံၢ်အဘါအသိးန့ၣ်, လၢတခီပၤန့ၣ် ပကမၤသကိးတၢ်ဒီးကစၢ်ယွၤ, ပကလဲၤသကိးတၢ်ဒီးကစၢ်ယွၤ, ပကမူလၢအဝဲဒၣ်အလၤကပီၤကအိၣ်ဖျါထီၣ်အဂီၢ်, ပကမူလၢအတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်, တခီပၤန့ၣ် ပကဘၣ်ထုးထီၣ်ကီး ပဂံၢ်ပဘါ ပထုးထီၣ်အီၤ အါကံအါဂီၢ် မ့တန့ၢ်မ့တသ့ဘၣ်ဆၣ်သနာ်က့ဒီး, ဖဲအသ့ဒီးပှၤအံၤန့ၣ် ပကဘၣ်ထုးထီၣ်န့ၣ်, အအံၤမ့ၢ်ဝဲဒၣ် တၢ်ဂ့ၢ်တခါလၢယဆိကမိၣ်ဒီးသိၣ်လိယၤ, ဘၣ်မနုၤအဃိသတးလဲၣ်န့ၣ် ဖဲလၢအပူၤကွံာ် ပလဲၤမၤသကိးတၢ်လၢပတံာ်သးအဆီၣ် လၢတၢ်သူၣ်ထီၣ်ဘှီထီၣ် တၢ်ဖံးသကိးမၤသကိးတၢ်အပူၤန့ၣ် လၢတချုးလၢတၢ်နုာ်တၢ်အီၣ်တၢတသီစးထီၣ်, တၢ်နုာ်တၢ်အီၣ်တၢတသီန့ၣ်စးထီၣ်လၢမုၢ် 4 နံၤ, ဒီးမုၢ် 3 နံၤ, ဒီတနံၤညါန့ၣ် ပမၤသကိးတၢ် ဖဲန့ၣ်န့ၣ် ပသရၣ်ဒိၣ်အနီၢ်ကစၢ်ဒၣ်ဝဲစ့ၢ်ကီး ဟဲတုၤဒီးအဝဲဟ့ၣ်သဆၣ်ထီၣ်ပှၤ, ခဲမုၢ်ဆ့ၣ်ကီးန့ၣ် တၢ်ဒုၣ်တၢ်အီၣ်ကစးထီၣ်လီၤ. ပကနုာ်လီၤဆူတၢ်ဒုၣ်တၢ်အီၣ်လီၤ. အဃိသတးန့ၣ် တနံၤညါအံၤ ပကထဲအံၤထဲဘါ ဒီးမၤန့ၢ်ဆူၣ်ဆူၣ်တစဲး ဖဲန့ၣ်န့ၣ် ဒီတနံၤညါပမၤတၢ်, ဒီးပဟ့ၣ်ဂံၢ်ဟ့ၣ်ဘါလိာ်ပသး ခဲမုၢ်ဆ့ၣ်ကီးဒုး ပကနုာ်လီၤဆူတၢ်ဒုၣ်တၢ်အီၣ်လီၤ. အဃိသတးန့ၣ် ပဟဲတတုၤလၢၤဘၣ်. တဟါညါအံၤ တနံၤညါအံၤန့ၣ် ပကမၤဆူၣ်ဆူၣ်, ပကမၤသကိးလၢာ်ဂံၢ်လၢာ်ဘါ, ပကထုးထီၣ်ပဂံၢ်ပဘါ, ဒီးပကမၤသကိးအီၤတုၤလၢအဝံၤ ဖဲန့ၣ်န့ၣ် ပမၤသကိးလီၤ. ပမၤသကိး မၤသကိး မၤသကိးလၢတၢ်ထုးထီၣ်တၢ်ဂံၢ်တၢ်ဘါ, ဒီးပမ့ၢ်ဘၣ်တဲလၢအဖုၣ်န့ၣ် ပမၤတၢ် ပဘၣ်တဲလၢ ဝံၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဝံၤဘၣ်ဆၣ်သနာ်က့ဒီး ပကတဲလၢတမ့ၢ်တၢ်ခဲလၢာ်ခဲဆ့ဝံၤ, ဝံၤဖဲ ကြၢးဝံၤဝဲန့ၣ် ဝံၤဝဲခဲလၢာ်ခဲဆ့န့ၣ်လီၤ. အဃိဒီး တနံၤညါအံၤတၢ်ထုးထီၣ်တၢ်ဂံၢ်တၢ်ဘါ တၢ်ထုးထီၣ်ပဂံၢ်ပဘါန့ၣ် မ့ၢ်တၢ်လၢအရ့ဒိၣ်လီၤ. တဘၣ်နာ်ထဲကစၢ်ယွၤအဂံၢ်အဘါတဂ့ၤ. ပနာ်ကစၢ်ယွၤအဂံၢ်အဘါ ပဃ့တၢ်ဂံၢ်တၢ်ဘါလၢကစၢ်ယွၤဒီး ပဆ့ၣ်နီၤအိၣ်ဃိလၢပလီၢ်ဒ်န့ၣ် အဆင်တပြေဘၣ်. ပကဘၣ်မၤသကိးတၢ်ဒီးပကစၢ်ယွၤ လၢကစၢ်ယွၤအတၢ်တိာ်သ့ၣ်တဖၣ်ကလၢထီၣ်ပှဲၤထီၣ်အဂီၢ်န့ၣ်လီၤ. အဃိဒီး တနံၤညါအံၤပကမၤလိသကိး တၢ်ဂ့ၢ်ဖိထဲဒၣ်ခံဘီလီၤ. တၢ်ဂ့ၢ်ဖိထဲဒၣ်ခံဘီလီၤ. တၢတဘီန့ၣ် တၢ်လၢနကဘၣ်ပာ်တ့ၢ်တဖၣ်အဂီၢ်န့ၣ် ထုးထီၣ်နဂံၢ်နဘါ. ခံဘီတဘီန့ၣ် တၢ်လၢနကစိာ်အီၤ လၢနတၢ်အိၣ်မူဆူညါအဂီၢ်န့ၣ် ထုးထီၣ်ကီးနဂံၢ်နဘါတစဲး. စီၤ 2026 နံၣ် လၢကစၢ်ယွၤကတဲာ်ကတီၤဒီးဟ့ၣ်န့ၢ်သါပှၤ, ပကလဲၤခီဖျိအီၤ, ပကလဲၤခီဖျိအီၤအဂီၢ်န့ၣ် တနံၤညါအံၤ ယနာ်လၢ ပအိၣ်ဒီးတၢ်ဂံၢ်တၢ်ဘါလၢကစၢ်ယွၤဟ့ၣ်ပှၤ, ပအိၣ်ဒီးတၢ်ဂံၢ်တၢ်ဘါအသီအသီသ့ၣ်တဖၣ်လၢကစၢ်ယွၤဟ့ၣ်ပှၤ. ဘၣ်မနုၤအဃိသတးလဲၣ်န့ၣ် တနံၤညါအံၤ ပတမ့ၢ်ပှၤလၢမုၢ်လၢ်တၢ်လၢတၢ်အဂၤဘၣ်, ပမုၢ်လၢ်တၢ်ဆူကစၢ်ယွၤအအိၣ်အဃိလီၤ. ဝံယၡါယၤ 40:31 န့ၣ် တဲဝဲဒၣ် မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်, အဂံၢ်အဘါကဆူၣ်ထီၣ်. တနံၤညါအံၤ ပတမ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢတၢ်အဂၤဘၣ်. ပတၢ်မုၢ်လၢ်န့ၣ် မ့ၢ်ဒၣ်လိၤလိၤဆူပကစၢ်ယွၤအအိၣ်န့ၣ်လီၤ. အဃိဒီးတနံၤညါအံၤ ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါလံ. ကစၢ်ယွၤကမၤသကိးတၢ်ဒီးပှၤလီၤ. လၢပဝဲတခီပၤန့ၣ် တနံၤညါအံၤ ပကဘၣ်ထုးထီၣ်ပဂံၢ်ပဘါလီၤန့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်သကိးလိာ်ပသးလီၤ. အဃိဒီးပကကွၢ်က့ၤတၢ်ဂ့ၢ်တၢတဘီ လၢအမ့ၢ်ဝဲဒၣ် တၢ်လၢနကဘၣ်ပာ်တ့ၢ်တဖၣ်အဂီၢ်န့ၣ် ထုးထီၣ်နဂံၢ်နဘါ. လံာ်မးသဲအဆၢဒိၣ် 19, လံာ်မးသဲအဆၢဒိၣ် 19 အဆၢဖိ 16 တုၤလၢ 22, ဖဲန့ၣ်ပမ့ၢ်ကွၢ်န့ၣ် ပကထံၣ်ဘၣ်တၢ်ဂ့ၢ်ဖိတခါ လၢဘၣ်ဃးဒီးပှၤတဂၤ ဟဲသံကွၢ်ဝဲဒၣ် ကစၢ်ခရံာ်, တဲဒၣ်, ဒီးကွၢ်ကွၢ်, ပှၤတဂၤဟဲဆူအအိၣ်ဒီးစံးဘၣ်အီၤ, သရၣ်လၢအဂ့ၤဧၢ, ဒ်သိးယကအိၣ်ဒီးတၢ်မူအထူအယိာ်, ဒီးယဘၣ်မၤတၢ်ဂ့ၤမနုၤတမံၤလဲၣ်. ဒီးစံးဘၣ်အီၤ, ဘၣ်မနုၤနကိးယၤလၢပှၤအဂ့ၤလဲၣ်. ပှၤအဂ့ၤတအိၣ်ဘၣ်, အိၣ်ထဲယွၤတဂၤဧိၤလီၤ. ဘၣ်ဆၣ်ဒီးတၢ်မ့ၢ်မိၢ်လဲၤနုာ်ဘၣ်နသးဆူတၢ်မူအပူၤဒီး တိၢ်န့ၢ်ဖံးဃာ်တၢ်မၤလိာ်တဖၣ်တက့ၢ်. ဖဲန့ၣ်န့ၣ်စံးဝဲဒၣ်, အိ တၢ်မၤလိာ်သ့ၣ်တဖၣ် ဖဲလၢယနီၢ်ဆံးဆံးလံၤလံၤ ယတိၢ်န့ၢ်ဖံးဃာ်အီၤ, အဲၣ်ဒိးတဲဝဲဒၣ်လၢ တၢ်မၤလိာ်သ့ၣ်တဖၣ် ယသ့ၣ်ညါအီၤလီၤတံၢ်လီၤဆဲးလီၤ. ဒီးဖဲန့ၣ်န့ၣ်တဲဝဲဒၣ် ဒီးပှၤဖိသၣ်ခွါတဂၤန့ၣ်စံးဘၣ်အီၤ, တၢ်န့ၣ်တဖၣ်ခဲလၢာ် ယတိၢ်န့ၢ်လၢယဖိသၣ်ခွါထီၣ်လံၤလံၤန့ၣ်လီၤ. ယတလၢတပှဲၤဒံးဘၣ်လၢမနုၤတမံၤလဲၣ်. ယတိၢ်နီၣ်ဖံးဃာ်တၢ်မၤလိာ်သ့ၣ်တဖၣ်ခဲလၢာ်ခဲဆ့လီၤ. ယတလၢတပှဲၤဘၣ်ဒီးမနုၤတမံၤလဲၣ်. တၢ်လိၣ်မနုၤအိၣ်ဒီးယၤဒ်လဲၣ်. တၢ်လိၣ်မနုၤအိၣ်ဒီး ဖဲန့ၣ်န့ၣ် ကစၢ်စံးဘၣ်အီၤ, ဒီးယ့ၣ်ၡူးစံးဘၣ်အီၤ, နသးမ့ၢ်အိၣ်လၢနကလၢထီၣ်ပှဲၤထီၣ်ဒီး လဲၤဆါလီၤကွံာ်နစုလီၢ်ခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးနတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးဟဲပိာ်ယခံတက့ၢ်. ဆါလီၤကွံာ်နတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဟဲပိာ်ယခံ. ပှၤတဂၤလၢအသံကွၢ်ဝဲဒၣ် ကစၢ်ခရံာ်သးဘိ လၢအဘၣ်ဃးဒီး တၢ်မူထူယိာ်အဂ့ၢ်, ကအိၣ်ဒီးတၢ်မူအထူယိာ်, တၢ်အိၣ်ဒီးခဲလၢာ်ခဲဆ့လၢပှဲၤလီၤ. ဘၣ်ဆၣ်တၢ်တအိၣ်ဒီးန့ၣ် မ့ၢ်ထဲတခါလၢအမ့ၢ်ဝဲဒၣ်တၢ်မူအထူယိာ်, ကဘၣ်မၤတၢ်မနုၤလဲၣ်. သံကွၢ်ဝဲဒၣ်, ဖဲလၢအဝဲဒၣ်မၤန့ၢ်ဝဲဒၣ်တၢ်စံးဆၢအဆၢကတီၢ်န့ၣ်, တနံၤညါအံၤ ဃၣ်အသးန့ၣ်လီၤ. ဘၣ်မနုၤအဃိသတးလဲၣ်, တအဲၣ်ဒိးထုးထီၣ်ဝဲဒၣ်အဂံၢ်အဘါ လၢကဆီတလဲအတၢ်အိၣ်မူဆူတၢ်အၢဆူတၢ်ဂ့ၤဘၣ်. တၢ်အၢဆူတၢ်ဂ့ၤ, နကဆီတလဲနတၢ်အိၣ်မူအဂီၢ်န့ၣ် နဘၣ်ထုးထီၣ်ကီးနဂံၢ်နဘါဖိန့ၣ်, နမ့ၢ်တထုးထီၣ်နဂံၢ်နဘါအဃိန့ၣ် တၢ်ဆီတလဲအိၣ်ထီၣ်ကသ့ဧါ. စီၤပှၤတဂၤအံၤန့ၣ် တအဲၣ်ဒိးထုးထီၣ်အဂံၢ်အဘါ လၢကဂ့ၤထီၣ်အဂီၢ်ဘၣ်. စိာ်ဒၣ်တၢ်အၢလၢအတၢ်အိၣ်မူအပူၤလီၤ. မ့မ့ၢ်တခီတၢ်အၢလၢကဘၣ်ပာ်တ့ၢ်ဝဲန့ၣ် တပာ်တ့ၢ်ဝဲဘၣ်ဒီး စိာ်ဝဲ, စိာ်ဝဲ. ဒီးပမ့ၢ်ကွၢ်ကဒီးတၢ်ဂ့ၢ်အသီတခါဖဲ လံာ်လူၤကၣ်အဆၢဒိၣ် 12, လံာ်လူၤကၣ် 12 အဆၢဖိ 13 တုၤလၢ 21 ဖဲန့ၣ်န့ၣ် ပကထံၣ်ဘၣ် 12 အဆၢဖိ 13 တုၤလၢ 21 ဖဲန့ၣ် ပကထံၣ်ဘၣ်ဒီးတၢ်ဂ့ၢ်တခါအံၤ ပနၢ်ဟူအီၤ, ဒီးပသ့ၣ်ညါအီၤ, ဒီးပသရၣ်သရၣ်မုၣ်သ့ၣ်တဖၣ် ဒုးသ့ၣ်နီၣ်ထီၣ်ပှၤတဘျီဘၣ်တဘျီန့ၣ်လီၤ. ဒီးပမ့ၢ်ကွၢ်လၢ စးထီၣ်ဖဲ 13 မ့ၢ်နီၤ, ဒီးပှၤလၢပှၤဂီၢ်မုၢ်အကျါတဂၤစံးဘၣ်အီၤ, သရၣ်ဧၢ, မၤလိာ်ယၤ, မၤလိာ်လၢ်ယဒီပုၢ်ဝဲၢ်ဒ်သိးအကနီၤဖးန့ၢ်ယၤလၢတၢ်န့ၢ်သါအဆၢတက့ၢ်. ဒီးအဝဲဒၣ်စံးဝဲဒၣ်, စီၤဧၢ, မ့ၢ်မတၤပာ်ယၤလၢပှၤစံၣ်ညီၣ်တၢ်မ့ၢ်ဂ့ၤ, ပှၤနီၤဖးတၢ်အဆၢမ့ၢ်ဂ့ၤ, လၢသုဖီခိၣ်တဂၤလဲၣ်. ဒီးစံးဘၣ်ပှၤတဖၣ်, တၢ်ပံာ်တၢ်ကီခဲလၢာ်န့ၣ် တိၢ်သုသးဒီးဟးဆှဲးတက့ၢ်. အဂ့ၢ်ဒ်အံၤ, ပှၤကညီအတၢ်မူတမ့ၢ်ဘၣ်အစုလီၢ်အခီၣ်ခိၣ်အါအါကလဲာ်န့ၣ်ဘၣ်. တၢ်ပံာ်တၢ်ကီသ့ၣ်တဖၣ် ပာ်တ့ၢ်ခဲလၢာ်ခဲဆ့, ဒီးတိၢ်သုသး, ဒီးဟးဆှဲး, ပကဘၣ်ပာ်တ့ၢ်တနံၤညါအံၤ တၢ်ပံာ်ကီသ့ၣ်တဖၣ် လၢပတၢ်အိၣ်မူပူၤ တိၢ်သုသးဒီးဟးဆှဲး, ဒီးဖဲန့ၣ်န့ၣ် လၢ 16 ဒီးအဖီလာ်ပမ့ၢ်ကွၢ်န့ၣ်တဲဒၣ်, ပှၤအထူးအတီၤတဂၤအဟီၣ်ခိၣ်သၣ်ထီၣ်အါမး, ဒီးဆိကမိၣ်ဝဲလၢအသးဒီးစံးဝဲဒၣ်, ယကမၤဒ်လဲၣ်, အဂ့ၢ်ဒ်အံၤ, ယတၢ်သူၣ်တၢ်သၣ်န့ၣ် ယဂၤဖှိၣ်အလီၢ်တအိၣ်ဘၣ်. ဒီးစံးဝဲဒၣ်, ယကမၤဒ်အံၤ, ယကဃီၣ်လီၤကွံာ်ယဖီ, ဒီးယကမၤဒိၣ်ထီၣ်က့ၤအီၤ, ဒီးယကဂၤဖှိၣ်ယတၢ်သူၣ်တၢ်သၣ်, ဒီးယတၢ်ဖိတၢ်လံၤခဲလၢာ်ဖဲန့ၣ်လီၤ. ဒီးယကစံးဘၣ်ယသး, သးဧၢ, နတၢ်ဖိတၢ်လံၤအါအါကလဲာ် အိၣ်ပာ်လံလၢအါနံၣ်အါလါအဂီၢ်လံ. အိၣ်ဘှံးဒီးအီၤ, အိၣ်ဘှံးဒီးအီၣ်တၢ်အီတၢ်, ဒီးမုၢ်လၢ်တၢ်တက့ၢ်. ဘၣ်ဆၣ်ဒီးယွၤစံးဘၣ်အီၤ, ပှၤဟးဂီၤဖိ, ခဲမုၢ်နၤအံၤ တၢ်ကဃ့က့ၤနသးလၢနၤလီၤ. တုၤနုၤတစုတၢ်ဖိတၢ်လံၤလၢနကတီၤပာ်န့ၣ် ကကဲလၢမတၤတဂၤအတၢ်လဲၣ်. ပှၤလၢအပာ်ဖှိၣ်တၢ်လၢအဂီၢ်ဒၣ်ဝဲ ဒီးအစုလီၢ်အခီၣ်ခိၣ်တအိၣ်ဘၣ်ဒီးယွၤဘၣ်န့ၣ် မ့ၢ်အမၤသးဒ်န့ၣ်အသိးလီၤ. တနံၤညါအံၤ ပဝဲသ့ၣ်တဖၣ် တၢ်ဂ့ၢ်တနီၤန့ၣ် ပကဘၣ်ပာ်တ့ၢ်ဝဲ, ပကဘၣ်ပာ်တ့ၢ်. 2026 နံၣ် ပကလဲၤတၢ် ကစၢ်ယွၤဒုန့ၣ် ကဟ့ၣ်ကဒုးဆူၣ်ထီၣ်ပဂံၢ်ပဘါထီဘိတဘိယူၢ်ဃီလီၤ. ကဟ့ၣ်ပှၤတၢ်ဂံၢ်တၢ်ဘါထီဘိတဘိယူၢ်ဃီလီၤ. လၢပအိၣ်တကပၤ, လၢပတခီပၤန့ၣ် တနံၤညါအံၤ ပမ့ၢ်တထုးထီၣ်ကီးပဂံၢ်ပဘါ လၢပကလဲၤသကိးတၢ်ဒီးကစၢ်ယွၤန့ၣ် တနံၤညါအံၤ ပတၢ်အိၣ်မူ ကစၢ်ကကိးပှၤဒ်လဲၣ်. ကစၢ်ကပာ်ပနီၣ်ပမံၤဒ်လဲၣ်. ဒ်ပှၤတဂၤအံၤလီၤဧါ, ပှၤဟးဂီၤဖိဧါ, မ့တမ့ၢ်ပှၤမတၤလဲၣ်. တနံၤညါအံၤ ကစၢ်ယွၤ လၢပကမၤသကိးတၢ်ဒီးအီၤန့ၣ် ပကဘၣ်ထုးထီၣ်ကီးပဂံၢ်ပဘါ, ပကဘၣ်ထဲးဂံၢ်ထဲးဘါန့ၣ်လီၤ. ဖဲလၢပမၤလိတၢ်လၢကစၢ်အကလုၢ်ကထါတၢ်မ့ၢ်တၢ်တီကၠိအခါန့ၣ် ပ monitor ထီဘိန့ၣ် ဒုးသ့ၣ်နီၣ်ထီၣ်ပှၤ, ပလၢပဘါယွၤလၢမုၢ်နၤခီ မုၢ်နၤတၢ်ဘါမ့ၢ်ဝံၤန့ၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ ထဲးဂံၢ်ထဲးဘါ လၢတၢ်ဘူၣ်တၢ်ဘါ ဒီးထဲးဂံၢ်ထဲးဘါ လၢ morning walk, dawn prayer, အထဲးတဲဝဲထီဘိလီၤကိးနၤဒဲးလီၤ. ထဲးဂံၢ်ထဲးဘါ လၢ morning walk, dawn prayer, ထဲးဂံၢ်ထဲးဘါ လၢတၢ်ဘူၣ်တၢ်ဘါ အတခါအံၤန့ၣ် ဒုးသ့ၣ်နီၣ် တနံၤညါအံၤ ပဝဲသ့ၣ်တဖၣ် ပကဘၣ်ထဲးဂံၢ်ထဲးဘါ, ပမ့ၢ်တထဲးဂံၢ်ထဲးဘါအဃိန့ၣ် တနံၤညါအံၤ 2026 နံၣ်စ့ၢ်ကီး ကလီၤဂာ်ဒ်ညီနုၢ်လီၤ. ကလီၤဂာ်ဒ် 2025, 24, 23 မ့ၢ်ဒၣ်ညီနုၢ်တၢ်မၤအသးလီၤ. ဘၣ်ဆၣ်တနံၣ်တလါအံၤ ပမ့ၢ်ထဲးဂံၢ်ထဲးဘါအဃိန့ၣ် တနံၤညါအံၤတၢ်ဆီတလဲကမၤအသးသပှၢ်ကတၢၢ်လီၤန့ၣ် ပသမၢအလီၢ်တအိၣ်ဘၣ်. ဒ်တၢ်ဂ့ၢ်ခိၣ်တီစံးဘၣ်ပှၤအသိးလီၤ, ဂံၢ်ဘါ, အားဆိုတာ ထုတ်မှ ထွက်တာ, အားမထုတ်ဘဲနေလို့ရှိရင်တဲ့ ကြာလာကြာလာတော့ ပျော့ညံ့တဲ့သူတွေ ဖြစ်သွားတတ်တယ်. ဆိုတော့ ပာ်သူၣ်ပာ်သးလၢပတၢ်အိၣ်မူပူၤန့ၣ်တက့ၢ်. ခံဘီတဘီဒီးကတၢၢ်တဘီလီၤ. တၢ်လၢနကစူၢ်အီၤ, 2026 နံၣ်, ပှၤတနီၤနီၤတဲဝဲဒၣ် 2026 နံၣ်ဒုး အိၣ်မူလၢတၢ်အိၣ်မူအဂ့ၤလီၤ. ကအိၣ်မူလၢတၢ်အိၣ်မူလၢအဂ့ၤအဝါ ပှၤအါဂၤအိၣ်ဒီးတၢ်တိာ်, ပှၤအါဂၤအိၣ်ဒီးတၢ်ပာ်လီၤသး, ပှၤအါဂၤအိၣ်ဒီးတၢ်ဆိကမိၣ်, ပှၤအါဂၤအိၣ်ဒီးအဖီတၢၣ် အကလုာ်ကလုာ်မျိုးမျိုး လၢကလဲၤတၢ်လၢ 2026 နံၣ်အပူၤန့ၣ်လီၤ. ဘၣ်ဆၣ်တနံၤညါအံၤ နကလဲၤတၢ်လၢ 2026 ဒီးတၢ်အိၣ်မူဆူညါန့ၣ် ပကဘၣ်စိာ်ဝဲဒၣ် တၢ်ဂ့ၤတၢ်ဝါသ့ၣ်တဖၣ် လၢပတၢ်အိၣ်မူပူၤ, တၢ်လၢနကစိာ်အီၤအဂီၢ်န့ၣ် တနံၤညါအံၤ ထုးထီၣ်ကီးနဂံၢ်နဘါ, ထုးထီၣ်ကီးနဂံၢ်နဘါ, အပူၤကွံာ်တသီ, ခံသီ ပဟဲမၤလိကစၢ်အကလုၢ်ကထါတၢ်မ့ၢ်တၢ်တီ ပနၢ်ဟူဘၣ် တၢ်သိၣ်လိသ့ၣ်တဖၣ်, ပှၤအဂၤဒုးတသ့ၣ်ညါဘၣ် ယနီၢ်ကစၢ်ဒၣ်အံၤ မၤန့ၢ်တၢ်ဂံၢ်တၢ်ဘါအါမး, ဘၣ်ဆၣ်သနာ်က့ဒီးတခီပၤန့ၣ် ယဆိကမိၣ် ယမၤန့ၢ်တၢ်ဂံၢ်တၢ်ဘါဒုးမ့ၢ်လံ, ဘၣ်ဆၣ် ယမ့ၢ်တထုးထီၣ်ကီးယဂံၢ်ယဘါ လၢတၢ်သးခုကစီၣ်အတၢ်ဖံးတၢ်မၤန့ၣ် ကမ့ၢ်ဒၣ်တၢ်အိၣ်မူလၢအနၢ်ဟူတၢ်ဒီးဝံၤလီၤ. တၢ်အိၣ်မူလၢအနၢ်ဟူတၢ်ဒီးဝံၤလီၤ. နၢ်ဟူဒီးမ့ၢ်လဲၤစဲထီၣ်ဖဲလဲၣ်ဒုးတသ့ၣ်ညါဘၣ်, နၢ်ဟူဒီးဝံၤလီၤ. အဃိဒီး ယသ့ၣ်နီၣ်ထီၣ်က့ၤလၢ အပူၤကွံာ်တလါ, လါ December ဒီတလါန့ၣ် ဂီၤခီတမုၢ်ထူၣ်ဖိန့ၣ် ယဒုးတၢ်အီၣ်မး စးထီၣ်လၢဂီၤတုၤလၢ 12 နၣ်ရံၣ်. တၢ်တခါအံၤန့ၣ်မ့ၢ်ဒၣ်အိၣ်ဒၣ်ပဟံးန့ၢ်တၢ်ဂ့ၤတၢ်ဝါလၢပကတဲလၢပခိၣ်ပနၢ်သ့ၣ်တဖၣ် စးထီၣ်လၢပသရၣ်ဒိၣ် ဒီးပသ့ၣ်ညါလၢပခိၣ်ပနၢ်တနီၤန့ၣ် အိၣ်ဒီးတၢ်ဒုးတၢ်အီၣ် တၢ်ထုကဖၣ် ပကတဲလဲၣ် တမုၢ်ထူၣ်ဂ့ၤဂ့ၤ, တသီဂ့ၤဂ့ၤ, ယဲၢ်သီဂ့ၤဂ့ၤ, သၢသီဂ့ၤဂ့ၤ လၢအဝဲသ့ၣ်အတၢ်အိၣ်မူဒီး ပကွၢ်ဒီးပမၤန့ၢ်တၢ်ဂံၢ်တၢ်ဘါ, ယဲယနီၢ်ကစၢ်စ့ၢ်ကီးမ့ၢ်ဒၣ် ယ ပကတဲလဲၣ် စးထီၣ်မၤဒီးမၤကွၢ်လီၤ. သီ 30 တမုၢ်ထူၣ် တမ့ၢ်ဒုးတမ့ၢ်ကဲၣ်ဆိးတၢ်လၢအကီဘၣ်, မ့ၢ်ဒၣ်တၢ်တခါလၢ မ့ၢ်ပသးနံၣ်လါစၢ်ဒံးအဃိတသ့ၣ်ညါဘၣ်, ပမၤအီၤန့ၣ်ဒီး ပမၤအီၤ ဘၣ်လီၤဘၣ်စးကစီဒီလီၤ. ယတၢ်တိာ်အီၤန့ၣ် အိၣ်ဒၣ်ခံခါလီၤ. တၢ်တခါန့ၣ် တၢ်မနုၤလဲၣ်န့ၣ် ယဒုးတၢ်အီၣ်တမုၢ်ထူၣ်န့ၣ် ဒ်သိးဒီး ပသးစၢ်သ့ၣ်တဖၣ် 21 သီန့ၣ် အဝဲသ့ၣ်တဖၣ်ကဘၣ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ် တၢ်ခဲလၢာ်ကလဲၤအသးအဂ့ၤအဝါ, ဒီးတမ့ၢ်လၢပှၤကညီကစံးထီၣ်ပတြၢၤ ပကတဲဒ်လဲၣ် တၢ်ရဲၣ်တၢ်ကျဲၤတခါအံၤအီၤဘၣ်. ကစၢ်ယွၤကသးခုလၢထံၣ်ဘၣ်ဝဲအဖိအလံၤသူၣ်ဘီၣ်သးစၢ်သ့ၣ်တဖၣ် လၢတၢ်စံးထီၣ်ပတြၢၤမၤလၤကပီၤအီၤလၢသူၣ်လၢသးလၢသးဒီဖျၢၣ်, ယတၢ်တိာ်အိၣ်ဝဲဒၣ်တခါ, ခံခါတခါန့ၣ် ဒီးယတိာ်ပာ်လၢ အသီ 40 တၢ်ဘူၣ်တၢ်ဘါမး လၢ ပကတဲလၢစးထီၣ်လၢ လါ March လါ အသီ 40 အိၣ်မး ပတၢ်သဂၢၢ်ခရံာ်အဆၢထၢၣ်သမူထီၣ်က့ၤ အသီ 40 တၢ်ဘူၣ်တၢ်ဘါန့ၣ် ကိး ပကတဲလၢအသီ 40 ဒီးနွံစီဆှံ တမုၢ်ထူၣ်တမုၢ်ထူၣ် ယတိာ်ပာ်လၢယကဒုးတၢ်အီၣ်, ဒီးလၢယဒုးတၢ်အီၣ်န့ၣ် တၢ်လီၤဆီမၤသးဒီးယၤအါမးလီၤ. ယတတဲအါလၢၤဘၣ်, တၢ်လီၤဆီမၤသးဒီးယၤအါမး, ပမ့ၢ်အဲၣ်ဒိးသ့ၣ်ညါတၢ်လီၤဆီမၤအသး, ပမ့ၢ်အဲၣ်ဒိးသ့ၣ်ညါတၢ်လီၤလးသ့ၣ်တဖၣ် ကမၤအသးလၢပတၢ်အိၣ်မူန့ၣ် တၢ်ဒုးတၢ်အီၣ်ဒီးတၢ်ထုကဖၣ်န့ၣ် အဝဲမ့ၢ်တၢ်တခါလၢအဂ့ၤကတၢၢ် လၢကဟဲစိာ်န့ၢ်ပှၤတၢ်သူၣ်ခုသးခုလီၤ. ပကတဲလဲၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးတၢ်လၢကစၢ်ယွၤအဲၣ်ဒိးသိၣ်နၤ အဲၣ်ဒိးဘှီနၤ အဲၣ်ဒိးကတိၤတၢ်လၢနၤသ့ၣ်တဖၣ် ကစၢ်ဒုးထံၣ်နၤ ကစၢ်တဲနၤ လၢပှၤတဂၤဂၤ မ့တမ့ၢ်ဘၣ်ဒီးတၢ်တခါခါ တၢ်လဲၤခီဖျိတခါခါ လၢတၢ်ဒုးတၢ်အီၣ် တၢ်အထုကဖၣ်အဃိန့ၣ်လီၤ. ယဲယၤဒုးယမၤဒၣ်တၢ်ဒုးတၢ်အီၣ်လီၤ. မ့မ့ၢ်တၢ်ထုကဖၣ်ဒုး ယတဘါထုကဖၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် ယဘါထုကဖၣ်လီၤတဘျီလီၤ. ယဘါထုကဖၣ်လီၤ သးစၢ်အတၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့ကလဲၤအသးအဂ့ၤအဝါဃံဃံလၤလၤ လၢကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်, ဒီးခံခါတခါန့ၣ် ယအိၣ်ကတဲာ်ကတီၤဆိယသး လၢလါအသီ 40 ဒီးနွံစီဆှံတနွံ အတၢ်ရဲၣ်တၢ်ကျဲၤအဂီၢ်, ယဃ့လီၤလၢအခီၣ်ထံးတသီလီၤ, ဒီးတုၤလၢအသီ 30 လါ December အလၢာ်အထံးန့ၣ် ယတဃ့နီတသီလၢၤဘၣ်. ဘၣ်မနုၤအဃိသတးလဲၣ်, ယသ့ၣ်ညါလၢကစၢ်ယွၤန့ၣ်ဃ့ၢ်တၢ်, ကစၢ်န့ၣ်သ့ၣ်ညါတၢ်, အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပဆိကမိၣ်အဃိန့ၣ် လဲၤတၢ်လၢကစၢ်ယွၤလၢတၢ် ပကတဲဒ်လဲၣ် တၢ်ဒုၣ်တၢ်အီၣ် တၢ်ထုကဖၣ်တလါမ့ၢ်နီၤ, လါ December ဒီတလါသမူထူ, ဒီးပကွၢ်က့ၤအခဲအံၤတသီဒီးခံသီ, ပအိၣ်ဒီးတၢ်ဒုၣ်တၢ်အီၣ် တၢ်ထုကဖၣ် စးထီၣ်လၢဂီၤ 5 နၣ်ရံၣ် တုၤလၢဟါခီ 5 နၣ်ရံၣ်, ဘၣ်ဆၣ်သနာ်က့ဒီး မ့ၢ်လၢကစၢ်ယွၤအဘျုးအဖှိၣ်အဃိဧါတသ့ၣ်ညါဘၣ်. ပဝဲသ့ၣ်တဖၣ်ပအိၣ်န့ၣ် ပကတဲဒ်လဲၣ် ပီပီပာ်ပာ်ဝဲလီၤ, တမ့ၢ်တၢ်အဃၢဆူၣ်ဘၣ်. စးထီၣ်လၢပှၤသူၣ်က့သးပှၢ်, ပှၤသူၣ်က့သးပှၢ်ဒ်သိး တံၤစတဲတူပၢ် ပညါတဖိ, ဒီးပနီၢ်ဟဲဆၢ ပသရၣ်ဒိၣ်သ့ၣ်တဖၣ်, ဒီးပှၤမၤသကိးတၢ် စးထီၣ်လၢဖိဆံးသ့ၣ်တဖၣ်, ပထံၣ်ဘၣ်အမဲာ်ပှဲၤဒီးတၢ်သူၣ်ခုသးခု, ပီပီပာ်ပာ် လၢကစၢ်ယွၤအဂီၢ်န့ၣ် ဖှံဖှံဖိလီၤ. တမ့ၢ်တၢ်လၢအဃၢဆူၣ်ဘၣ်. တၢ်တခါအံၤစ့ၢ်ကီးမ့ၢ်ဒၣ် တၢ်ဆိၣ်ဂ့ၤတမံၤလၢကစၢ်ယွၤကတဲာ်ကတီၤ ဒီးဟ့ၣ်ပှၤန့ၣ်လီၤ. အဃိဒီးတၢ်ဂ့ၤတၢ်ဝါဒ်သိးအံၤသ့ၣ်တဖၣ် ပကဘၣ်စိာ်မူအီၤ, ပကဘၣ်စိာ်အီၤဆူ 2026 နံၣ် ဒီးတၢ်အိၣ်မူဆူညါ, ပကဘၣ်ထုးထီၣ်ကီးပဂံၢ်ပဘါ, ဒီးလီၤဆီဒၣ်တၢ်တနံၤညါအံၤ ပထံၣ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်, ပတဲသကိးလိာ်ပသး လၢတဂီၤညါအံၤန့ၣ် လၢတၢ်ဒုၣ်တၢ်အီၣ်သၢသီန့ၣ် ပဝဲသးစၢ်သ့ၣ်တဖၣ်စ့ၢ်ကီး ပကဘၣ်မၤသကိးတၢ်လီၤ. ပှၤတနီၤနီၤတဟဲပူဟဲပဲဘၣ်. ဘၣ်ဆၣ်သနာ်က့ဒီး ပဂ့ၢ်ဟ့ၣ်ဘါလိာ်သကိးပသး လၢတၢ်မၤသကိးတၢ် လၢကစၢ်ယွၤအဂီၢ်, ပကထဲးဂံၢ်ထဲးဘါသကိး, ပကဟဲသကိး, ပမ့ၢ်တပၢၢ်ထီၣ်ဘူးလၢဂီၤခီ 5 နၣ်ရံၣ်ဘၣ်ဆၣ် တနံၤညါအံၤဒ်ပကပၢၢ်ထီၣ်သကိး, ပကထုးထီၣ်ကီးပဂံၢ်ပဘါ လၢကစၢ်ယွၤအဂီၢ်, ဒီးတနံၤညါအံၤ တကတီၢ်နၣ်ရံၣ် ပထံၣ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်အါမး, ခဲကၢၢ်စ့ၢ်ကီး အဝဲသ့ၣ်တဖၣ် သးဝံၣ်တၢ် ကစံးထီၣ်ပတြၢၤကစၢ်ယွၤ, ကဟ့ၣ်ဂံၢ်ဟ့ၣ်ဘါက့ၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်သးဝံၣ်အခိၣ်တီလၢအစံးဘၣ်ပှၤ, သးတၢ်ဂံၢ်ဘါ, သးတၢ်ဂံၢ်ဘါ. တနံၤညါအံၤ ပကလဲၤခီဖျိ 2026 နံၣ် တၢ်ဂံၢ်တၢ်ဘါအပှဲၤလီၤ. တၢ်ဂံၢ်တၢ်ဘါအပှဲၤလီၤ. တၢ်ဂံၢ်တၢ်ဘါလၢပသရၣ်သမါသ့ၣ်တဖၣ် ဟ့ၣ်ဂံၢ်ဟ့ၣ်ဘါပှၤ အဒိၣ်ကတၢၢ်, ပအိၣ်ဒီးပှၤလၢအဒုးဆူၣ်ထီၣ်ပှၤလၢအမ့ၢ်ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, တၢ်ဂံၢ်တၢ်ဘါအိၣ်အါကံညါ, ဘၣ်ဆၣ် ပဝဲသ့ၣ်တဖၣ် ပမ့ၢ်တထုးထီၣ်သုကီး တၢ်ဂံၢ်တၢ်ဘါလၢအိၣ်ဒီးပှၤအံၤန့ၣ် ကမ့ၢ်ဒၣ်တၢ်ကလီကလီလၢပတၢ်အိၣ်မူအပူၤန့ၣ်လီၤ. အဃိဒီး တၢ်လၢနကစိာ်အီၤ, တၢ်လၢနကစိာ်အီၤ လၢနတၢ်အိၣ်မူဆူညါအဂီၢ်န့ၣ် ထုးထီၣ်ကီးနဂံၢ်နဘါ, ဒီးတနံၤညါအံၤ ပကစိာ်သကိးတၢ်မနုၤလဲၣ်. ပကစိာ်သကိးတၢ်မနုၤလဲၣ်. ပစိာ်တၢ်အါအါန့ၣ် ယမ့ၢ်တဲထီၣ်န့ၣ် ကအိၣ်အါမး, ဘၣ်ဆၣ်သနာ်က့ဒီးတနံၤညါအံၤ ပကမၤဒၣ်တၢ်ဂ့ၢ်ဖိတနီၤလီၤ. တၢ်ဂ့ၢ်ဖိတနီၤလီၤ. မ့ၢ်ဝဲဒၣ် တၢ်မနုၤလဲၣ်န့ၣ် တၢတခါန့ၣ်မ့ၢ်ဝဲဒၣ် ယွၤအတၢ်ဘၣ်သး, ပကစိာ်ကစၢ်ယွၤအတၢ်ဘၣ်သး လၢတနံၤညါအံၤ ပကလဲၤတၢ်အဂီၢ်လီၤ. ကစၢ်ယွၤအဲၣ်ဒိးဒုးလဲၤပှၤဒ်လဲၣ်, 2026 တနံၤညါကစၢ်ယွၤအဲၣ်ဒိးဒုးအိၣ်မူပှၤဒ်လဲၣ်, ကစၢ်ယွၤအဲၣ်ဒိးဒုးထံၣ်ပှၤတၢ်မနုၤလဲၣ်, ကစၢ်ယွၤအဲၣ်ဒိးမၤတၢ်အုၣ်သးဒီးပှၤလၢတၢ်ဂ့ၢ်မနုၤလဲၣ်သ့ၣ်တဖၣ်န့ၣ်, တနံၤညါအံၤ ပကဒိကနၣ် ပကဃုသ့ၣ်ညါအီၤလီၤတံၢ်လီၤဆဲး, ဒီးပကလဲၤတၢ်ဒ်တနံၤညါကစၢ်ယွၤအတၢ်ဘၣ်သးအသိး ပတလဲၤတၢ်ဒ်ပှၤကညီအတၢ်ဘၣ်သးအသိးဘၣ်, ပကလဲၤတၢ်ဒ်ကစၢ်ယွၤတၢ်ဘၣ်သးအသိး အမ့ၢ်တၢ်လၢအရ့ဒိၣ်လီၤ. လံာ်ရိမ့ၤအဆၢဒိၣ် 8 အဆၢဖိ 28, လံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ် ကစၢ်အကလုၢ်ကထါတဲဝဲဒၣ်ဒ်အံၤ, ဒီးပသ့ၣ်ညါလၢပှၤလၢအအဲၣ်ယွၤ ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ် တၢ်ခဲလၢာ်မၤဃုာ်အသး လၢတၢ်ဂ့ၤအဂ့ၢ်လၢအဂီၢ်လီၤ. တနံၤညါအံၤ နလဲၤတၢ်ဒ်ကစၢ်ယွၤအတၢ်နဲၣ်ကျဲ, နလဲၤတၢ်ဒ်ကစၢ်ယွၤတၢ်ဘၣ်အသးအသိးန့ၣ် တနံၤညါအံၤ တၢ်ဂ့ၤအိၣ်ကတဲာ်ကတီၤအသးလၢနဂီၢ်န့ၣ်လီၤ. ခံမံၤတမံၤန့ၣ် တၢ်ဂ့ၤ, နမ့ၢ်စိာ်တၢ်ဂ့ၤန့ၣ် တၢ်ဂ့ၤကဘၣ်နၤလီၤ. နမ့ၢ်စိာ်တၢ်အၢတၢ်သီ, နမ့ၢ်စိာ်တၢ်အိၣ်မူလုၢ်လၢ် လၢအတဂီၢ်တသီၣ်သ့ၣ်တဖၣ်န့ၣ် တၢ်တဂီၢ်တသီၣ်သ့ၣ်တဖၣ် ကပိာ်ထွဲထီၣ်အခံန့ၣ်လီၤ. လံာ်ထါစံးထီၣ်ပတြၢၤ ယူၢ် 23 အဆၢဖိ 4, ပရူးဘၣ်အီၤကိးဒံနီၢ်ဂၤဒဲး လၢပနီၢ်ဆံးဆံး, တုၤလီၤလၢပသးပှၢ် ခိၣ်ဝါမဲပီၢ် ပှၤဖိသၣ်ပှၤရူးဘၣ်အီၤကိးဒံနီၢ်ဂၤဒဲး, လၢအမ့ၢ်ဝဲဒၣ်လံာ်ထါစံးထီၣ်ပတြၢၤ 23 အဆၢဖိ 4 န့ၣ် တဲဝဲဒၣ် တုၤယလဲၤလၢတၢ်သံအကဒုကစၢၢ် ဆူမဲာ်ညါ ယတပျံၤဘၣ်တၢ်အဂ့ၢ်ဒ်နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. ပှၤလၢအစိာ်တၢ်ဂ့ၤ လၢမုၢ်နံၤမုၢ်သီတၢ်လဲၤခီဖျိသ့ၣ်တဖၣ်အပူၤန့ၣ် တၢ်ဂ့ၤကဘၣ်အီၤ, ပှၤလၢအစိာ်တၢ်တဂီၤတသီၣ်သ့ၣ်တဖၣ်, ပှၤလၢအစိာ်တၢ်အၢတၢ်သီသ့ၣ်တဖၣ်န့ၣ် တနံၤညါအံၤ ဒ်အစိာ်အသိး ကကူးဘၣ်ဝဲန့ၣ်လီၤ. ဒီးသၢဘီတဘီဒီးအကတၢၢ်တဘီလီၤ. ပကလဲၤတၢ်, ပကစိာ်ဝဲဒၣ် ကစၢ်ယွၤအတၢ်ကူၣ်, ကစၢ်ယွၤအတၢ်ဟ့ၣ်ကူၣ်, God's plan. ပတလဲၤတၢ်ဒ်ပတၢ်ရဲၣ်တၢ်ကျဲၤ ပ plan တၢ်ပဝဲအသိးဘၣ်. တနံၤညါအံၤ မ်ပကလဲၤတၢ် ဒ်ကစၢ်ယွၤအ plan အသိးန့ၣ်တက့ၢ်. ပသရၣ်ဒိၣ် ဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီထီဘိန့ၣ်လီၤ. ဝံယံးရမံယၤ 29 အဆၢဖိ 11 န့ၣ်, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ် တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. တၢ်ကူၣ် ဘၣ်ဃးဒီးတၢ်ဂ့ၤ, ကစၢ်ယွၤကူၣ်တၢ်န့ၣ် တၢ်ဂ့ၤခဲလၢာ်ခဲဆ့လီၤ. ကစၢ်ယွၤတကတဲာ်ကတီၤန့ၣ် တၢ်ကူၣ်လၢအအၢနီတဘျီဘၣ်. ကစၢ်ယွၤကူၣ်တၢ်န့ၣ် မ့ၢ်ဝဲဒၣ်တၢ်ကူၣ်လၢအဂ့ၤန့ၣ်လီၤ. အဃိဒီး တၢ်ကတိၤလၢခံကတၢၢ်န့ၣ် ဒ်အံၤန့ၣ်လီၤ. ဂံၢ်ဘါ, ဂံၢ်ဘါ, တၢ်ဂံၢ်တၢ်ဘါ အလၢအပှဲၤ လၢအိၣ်ဒီးပှၤ လၢပကလဲၤခီဖျိသကိး 2026 နံၣ်ကိးကိးလၢၤလၢၤအံၤ အဘူးကတၢၢ်န့ၣ် တနံၤညါအံၤလီၤ. ပကလဲၤခီဖျိအဂီၢ်န့ၣ် ဂံၢ်ဘါအိၣ်ဒီးပှၤအလၢအပှဲၤလီၤ. ပကလဲၤတၢ်လၢတၢ်ထုးထီၣ်ကီးပဂံၢ်ပဘါ လၢကစၢ်ယွၤအဂီၢ်, ပကလဲၤတၢ်လၢတၢ်ပာ်တ့ၢ်ကွံာ် တနံၤညါအံၤ တၢ်လၢအတဂီၢ်တသီၣ်သ့ၣ်တဖၣ်, စိာ်ထီၣ်တၢ်လၢအဂ့ၤအဝါသ့ၣ်တဖၣ် လၢပကလဲၤသကိးတၢ် လၢတၢ်အိၣ်မူဆူညါန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ထူထူတီတီ ဒီးလၢတၢ်အိၣ်မူတၢ်လဲၤဆူညါစ့ၢ်ကီး ပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ နၢၤဒုၣ်နၢၤဒါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.